မဆါအံၤ အောက်တိုဘာလါထီၣ် 6 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ်မူဒိၣ်ကီၢ်ဆၣ် ကမၤဝဲအသဝီ သဝီသးပှၢ်အရူၢ်န့ၣ် အောက်တိုဘာလါထီၣ် 4 သီ ဂီၤခီ 7 နၣ်ရံၣ်ဆၢကတီၢ် ဝၤဖီၣ်တၢ်စုတၢ်ကဝဲၤတဖု ဟဲနီၤလီၤသိလ့ၣ် ဝၤနုာ်ခးဝဲအဃိ သဝီသးပှၢ်ဒီး အပျဲၢ်တဂၤသံကွံာ်ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်န့ၣ်လီၤ. တၢ်ဒုးတဘျီအံၤန့ၣ် မူဒိၣ်ကီၢ်ဆၣ်လီၢ်ကဝီၤကိးညါပူၤ ဝၤဖီၣ်တၢ်စုတၢ်ကဝဲၤအကျါ ပှၤဂဲၤဃုာ်ဖဲလဲၣ်တဖုလဲၣ် ဟဲခးဝဲန့ၣ် တတဲဖျါထီၣ်ဝဲဘၣ်အဃိ သုးမီၤစိရိၤပှၤသုးဖိတခီပၤ ဒ်သိးကဖီၣ်န့ၢ်ဝဲအဂီၢ် အဝဲသ့ၣ်ဂုာ်ကျဲးစၢး ပာ်လီၤအပှၤသုးဖိသ့ၣ်တဖၣ်ဃံးဃံးအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဝၤဖီၣ်တၢ်စုတၢ်ကဝဲၤလၢဟဲခးတၢ်အဖုကရၢန့ၣ် တုၤလၢတၢ်ပူၤဖျဲးတၢ်လီၢ်ကဝီၤလံဒီး မူဒိၣ်အဝ့ၢ်ဖီခိၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ပာ်လီၤဝဲအပှၤသုးဖိဒီးသးစၢ်သ့ၣ်တဖၣ်န့ၣ် ဖီၣ်ဝဲကိးမုၢ်နံၤအိၣ်န့ၣ်လီၤ. မူဒိၣ်အဝ့ၢ် အဝၤနုာ်အထွးထီၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိဒီး အပလဲအတၢ်မဲာ်ချံသ့ၣ်တဖၣ် သုးကွၢ်သုးဒီတၢ်အိၣ်ဒီး လီၢ်ကဝီၤဖိလၢအလဲၤအက့ၤအိၣ်န့ၣ် အဝဲသ့ၣ်ထၢဝဲကျိၣ်စ့ ဒီးသးစၢ်သ့ၣ်တဖၣ်ဖီၣ်ဝဲဒီး တီနုာ်ဝဲလၢသုးတၢ်သိၣ်လိတနီၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် သဲချောင်းကြီးအသဝီ အောက်တိုဘာလါထီၣ် 5 သီ ဟါခီအဆၢကတီၢ် သုးမီၤစိရိၤပှၤသုးဖိတခီပၤ တၢ်ဒုးတအိၣ်ဘၣ် ဟဲတ့ၢ်လီၤဝဲဒၣ် ပေါင် 500 မ့ၣ်ပိၢ်တဖျၢၣ်လၢကဘီယူၤအဃိ လီၢ်ကဝီၤဖိဘၣ်ဒိဘၣ်ထံးယဲၢ်ဂၤဒီး ဟံၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ်အထးခီ KIA PDF ပာ်ဖှိၣ်ပှၤသုးဖိသ့ၣ်တဖၣ် ဒုးဝဲမၤန့ၢ်ဝဲ ဗန်းမောက် အဝ့ၢ်ကပိာ်ကပၤန့ၣ် ယိၤဝီၤအကလုာ်အသုးမုၢ် SNA အပှၤသုးဖိဒီး သုးမီၤစိရိၤအပှၤသုးဖိ သုးမုၢ် 33 သ့ၣ်တဖၣ် ပာ်ဖှိၣ်လီၤအသး အောက်တိုဘာလါထီၣ် 4 သီအနံၤ အဝဲသ့ၣ်စးထီၣ်ဟဲထီၣ်ဝဲလၢ ဗန်းမောက် အဝ့ၢ်အမုၢ်လီၤနုာ်တခီပၤ အယံၤဝ့ၢ် ယဲၢ်မံလးတၢ်လီၢ်ကဝီၤအဃိ ဘၣ်တၢ်ဒုးအီၤဒီးတၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးကဲထီၣ်အိၣ်ခံသီအတီၢ်ပူၤဒီး တၢ်ဒုးဆူၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤအဃိ လီၢ်ကဝီၤဝၤအိၣ်တၢ်ဖိလၢဝ့ၢ်ကိးညါပူၤတနီၤဒီး ဝ့ၢ်ကပိာ်ကပၤ စဲးတီၤအသဝီ, နၤယကါအသဝီ, ခမိအသဝီ သဝီဖိသ့ၣ်တဖၣ် ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပၢ်ကီၢ်ဆၣ်အမုၢ်ဟဲထီၣ်တခီပၤ သဝီသ့ၣ်တဖၣ်အကိးညါပူၤ အောက်တိုဘာလါထီၣ် 5 သီခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးလ့ၣ်ဒံ 3 စိၤ ဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်တဂၤဒီး ဘၣ်ဒိဘၣ်ထံးခံဂၤအိၣ်ဒီး ဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တသီဟီဖဲ အောက်တိုဘာလါထီၣ် 5 သီခီ 11 နၣ်ရံၣ်ဆၢကတီၢ် မြိုင်ကီၢ်ဆၣ် ဆၣ်ကဆီတခီပၤ သဝီသ့ၣ်တဖၣ်အကိးညါပူၤ ပခိၣ်ကူၣ်သုးမုၢ် 101 လီၢ်ကဝီၤအသုးလ့ၣ်ဒံ 3 စိၤ ဟဲတ့ၢ်လီၤမ့ၣ်ပိၢ်ယဲၢ်ဂီၤအိၣ်န့ၣ်လီၤ. အောက်တိုဘာလါထီၣ် 5 သီခီ 6 နၣ်ရံၣ် 45 မံးနံးဆၢကတီၢ် မြိုင်ကီၢ်ဆၣ်အမုၢ်လီၤနုာ် ယ့ၣ်နၤမီၢ်လီၢ်ကဝီၤအကိးညါပူၤ ပခိၣ်ကူၣ်သုးမုၢ် 101 အသုးလ့ၣ်ဒံခံစိၤ ဟဲတ့ၢ်လီၤမ့ၣ်ပိၢ်ခံဂီၤအဃိ ဝၤမၤတၢ်ဖိခံဂၤဘၣ်ဒိဘၣ်ထံးအိၣ်ဒီး တၢ်လီၢ်ကဝီၤသ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ပၢ်ကီၢ်ဆၣ်ဒီး မြိုင်ကီၢ်ဆၣ်လီၢ်ကဝီၤကိးညါပူၤ ဒူဖိသဝီဖိသ့ၣ်တဖၣ်ပျံၤဝဲလၢသုးမီၤစိရိၤ ပှၤသုးဖိသ့ၣ်တဖၣ်ကဟဲတ့ၢ်လီၤမ့ၣ်ပိၢ်အဃိ အဝဲသ့ၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဖဲမကွ့ကီၢ်ဒိၣ် မင်းတုန်းကီၢ်ဆၣ် အောက်တိုဘာလါထီၣ် 5 သီခီ 8 နၣ်ရံၣ်ဆၢကတီၢ် မင်းတုန်းအဝ့ၢ်ဖီခိၣ် သုးမီၤစိရိၤပှၤသုးဖိအပလဲအဂၤ 40 ကလဲၤထီၣ်ဝဲလၢအလဲၤဆၣ်ပလဲတၢ်လီၢ်ကဝီၤ ကလဲၤလဲလီၤဝဲအလီၢ် လဲၤထီၣ်ဝဲန့ၣ် ဖဲမင်းတုန်းအဝ့ၢ်ဖီခိၣ်ဒီးတုၤလၢ ညောင်ကျပ် အသဝီ ဘၣ်တၢ်လဲၤဆှၢလၢ လဲၤထြၢၣ်သိလ့ၣ်တစိၤ ဒီးဟံၣ်သိလ့ၣ်တစိၤ ထီၣ်ထီၣ်ဝဲဝံၤဒီးတုၤလၢ ညောင်ကျပ် အသဝီန့ၣ် ကလဲၤထီၣ်ဝဲလၢအလဲၤဆၣ်ပလဲတၢ်လီၢ်ကဝီၤန့ၣ် အဝဲသ့ၣ်လဲၤထီၣ်ထီၣ်ဝဲလၢအခီၣ်အသုးကျိၤန့ၣ် တုၤဖဲ ခုံတိုင် အသဝီအကပၤ ပယီၤကီၢ်ဂဲၤသးအသုးမုၢ် USPA အပှၤသုးဖိသ့ၣ်တဖၣ် အတၢ်ခီခိၣ်တၢ်ဒုးအီၤတံာ်တာ် 15 မံးနံးဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအိၣ်အဃိ က့ၤဂုၤကွံာ်အသးလၢ မင်းတုန်းအဝ့ၢ်တခီပၤအိၣ်န့ၣ်လီၤ. တၢ်ဒုးတီၢ်ပူၤ USPA ပယီၤကီၢ်ဂဲၤသးအသုးမုၢ်တခီပၤ အပှၤသုးဖိတနီၤဘၣ်ဒိဘၣ်ထံးအိၣ်န့ၣ်လီၤ. ဖဲမကွ့ကီၢ်ဒိၣ် ငဖဲကီၢ်ဆၣ် ကုတ်ကြီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် အာရက္ခအသုးမုၢ် AA ပာ်ဖှိၣ်ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤအလီၢ်ခံ နၢ်ယံၤကၣ်သုးတၢ်လီၢ်ကဝီၤ အဝဲသ့ၣ်ကဝီၤတံၢ်ဝဲဒီး ကဝီၤတံၢ်ဝဲအဃိ သုးမီၤစိရိၤပှၤသုးဖိတခီပၤ ကုတ်ကြီး အသဝီကပၤ မ့ၢ်လးအသဝီန့ၣ် အောက်တိုဘာလါထီၣ် 3 သီအနံၤ အဝဲသ့ၣ်ဝၤနုာ်ဝဲဒီးဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. အောက်တိုဘာလါထီၣ် 5 သီအနံၤ ကုတ်ကြီး အသဝီကပိာ်ကပၤန့ၣ် သုးမီၤစိရိၤပှၤသုးဖိဒီး အာရက္ခသုးမုၢ် AA ပာ်ဖှိၣ်ပှၤသုးဖိကစိာ်တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်န့ၣ်လီၤ. အီးထိဘၢၣ်လါထီၣ် 1 သီဒီး 2 သီအနံၤသနာ်က့ နၣ်ရံၣ်ဂၤအကပၤ သုးမီၤစိရိၤပှၤသုးဖိဒီး AA ပာ်ဖှိၣ်ပှၤသုးဖိကစိာ်တၢ်ဒုးကဲထီၣ်တၢ်ဒုးဆူၣ်အိၣ်ဒီးတၢ်ဒုးတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်လၢကဘီယူၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.